ဆၢဘၣ်စ့ၢ်ကီးဒ် ပညါဆၢအဖိမုၣ်မ့ၢ်ဂ့ၤ, ညါဒါမ့ၢ်ဂ့ၤ, ညါကူဒါမုၣ်မ့ၢ်ဂ့ၤ, စးကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ဒီးဒ်န့ၣ်အသိးလီၤ ဖံမူခုၣ်မ့ၢ်ဂ့ၤ, ဒီးဒ်န့ၣ်အသိးပဖံပှဲၤဖိမုၣ်မ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ်ကဟၣ်ဖိအမိၢ်ပၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ် စးကွၢ်က့ၤ ဆိၣ်ဂ့ၤဆိၣ်ဝါက့ၤမိၢ်ပၢ်သူၣ်က့သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢဘူၣ်သကိးဘါသကိးယွၤဒီးပှၤလၢ Zoom meeting အပူၤသ့ၣ်တဖၣ်, လၢ live stream အပူၤသ့ၣ်တဖၣ် ပထံၣ်ဘၣ်စ့ၢ်ကီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်လီၤ. ကစၢ်ယွၤကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ပမိၢ်ပပၢ် ပခိၣ်ပနၢ်သရၣ်သမါသ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးကိးဂၤဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ ဒီးကဒိးန့ၢ်ဘၣ်စ့ၢ်ကီးသးဂံၢ်ဘါလၢလၢပှဲၤပှဲၤ လၢတၢ်မၤသကိးတၢ် ဒီးတၢ်လဲၤခီဖျိကဒီးဆူညါလၢယွၤတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, သ့ၣ်နီၣ်လီၤဆီဒၣ်တၢ်ပသရၣ်ဒိၣ်စိဒီးကစၢ်ဒၣ်ဝဲ ခဲအံၤလဲၤဆူထံဂၤကီၢ်ဂၤ, မၤစ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ယွၤကဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, လၢကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢတၢ်မၤယွၤအတၢ်ဖံးတၢ်မၤ လၢ state တဘ့ၣ်ဘၣ်တဘ့ၣ်, ဒီးတၢ်စံၣ်တဲၤတဲလီၤတၢ်ဟ့ၣ်ဂံၢ်ဘါ တဘျီဘၣ်တဘျီ ကစၢ်အစိကမီၤကအိၣ်ဒီးအီၤ ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်လီၤဆီဒၣ်တၢ်ဒ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ဒ်အမ့ၢ်ဝဲဒၣ် ပပုၢ်ဒ့ခွါစးဒိၣ်ထူနီၢ်ကစၢ်ဒၣ်ဝဲ ဘၣ်အီၣ်တၢ်အီၣ်လၢ pipe န့ၣ်လီၤ. ဒီးအဝဲကဘၣ်ဆဲးဝဲ chemo ဒီးကဘၣ်တြီစ့ၢ်ကီးတၢ်သွံၣ်တဘျီဘၣ်တဘျီ, ဒီးကဘၣ်လဲၤဒုးနဲၣ်ကဒါက့ၤအသးလၢကဘၣ်တၢ်က့ၤစ့ၢ်ကီးဝဲအဃိဒီး ကစၢ်သးဘိယွၤဧၢ, တၢ်တူၢ်ဘၣ်ခီၣ်ဘၣ်တၢ်လဲၤခီဖျိဒ်သိးအံၤ လၢယွၤအတၢ်ဆိၣ်ဂ့ၤ လၢယွၤအဂံၢ်ဘါအဃိဒီး ကလဲၤခီဖျိဝဲတုၤဝဲကသ့ လဲၤခီဖျိဝဲကန့ၢ်, ဒီးမၤသးဘိလၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီးန့ၣ်ဒီး တဘျီတဘျီစ့ၢ်ကီးကလီၤဘှံးလီၤတီၤလီၤ. ဘၣ်ဆၣ်ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤစ့ၢ်ကီးန့ၣ်တက့ၢ်. ပပုၢ်ဒ့မုၣ်စၢ်ဃံလၤနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ယွၤကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ကတဲာ်ကတီၤက့ၤမုၢ်နံၤမုၢ်သီလၢကဘၣ်လဲၤခီဖျိဒံးဝဲဆူညါပှဲၤဒီး တၢ်ဂံၢ်တၢ်ဘါ ဒီးကလဲၤခီဖျိဝဲကသ့ကန့ၢ်အဂီၢ်န့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပသရၣ်မုၣ်အ့ဘ့ၣ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ယွၤကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤဒီး ဟ့ၣ်အီၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. မုၢ်နံၤမုၢ်သီလၢကလဲၤခီဖျိဝဲ လၢကစၢ်ယွၤပာ်မူဒံးအီၤန့ၣ် ကမူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အကသ့ ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဖိမုၣ်ဖီမုၢ်သ့အနီၢ်ကစၢ်ဒၣ်ဝဲလီၤ. ကစၢ်ယွၤအဘျုးဖှိၣ်တၢ်ဆိၣ်အဃိဒီး အဝဲလဲၤဒုးနဲၣ်အသးလၢန့ၣ်ပၠံၤဒီး ဒီးကဘၣ်ဖးက့ၤဝဲဒၣ်အနလၢအပူၤသ့ၣ်တဖၣ် အဃိဒီးကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တုၤတၢ်ဆၢကတီၢ်ဘၣ်န့ၣ်န့ၣ်ဒီး ကဖးဘၣ်က့ၤဝဲဒၣ်အနလၢအပူၤသ့ၣ်တဖၣ် ဂ့ၤဂ့ၤဘၣ်ဘၣ်ဒီးကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် ပၢ်ယွၤဧၢ, ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပှၤလၢဒိးန့ၢ်ဘၣ်ဝဲစ့ၢ်ကီး နလၢသွံၣ်ကၠီက့သ့ၣ်တဖၣ်လီၤ. စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး မဟါတနံၤ ယလဲၤဒိ ECG ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ယနလၢသွံၣ်ကၠီက့သ့ၣ်တဖၣ်န့ၣ် တအိၣ်လၢၤဘၣ်. ဘၣ်မနုၤန့ၣ် ယသ့ၣ်ညါစ့ၢ်ကီးလၢကစၢ်ယွၤဆိၣ်ဂ့ၤယၤလီၤ. မ့တမ့ၢ်လၢကစၢ်ယွၤဆိၣ်ဂ့ၤယၤ မ့တမ့ၢ်လၢကစၢ်ယွၤမၤဘျါက့ၤယၤန့ၣ်န့ၣ်ဒီး တၢ်ဘှံးယသးခဲအံၤခဲအံၤခဲအံၤလီၤ. ဘၣ်ဆၣ်ခဲတဘျီန့ၣ် ယသ့ၣ်ညါလၢ တၢ်တဘှံးလၢၤယသးဘၣ်. ယခီၣ်လ့ၢ်ခိၣ်တဆါလၢၤဘၣ်အဃိဒီး ယစံးဘျုးကစၢ်ယွၤ လၢဆိၣ်ဂ့ၤယၤအဃိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤကစၢ်ဧၢ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့ ပသရၣ်မုၣ်မနၤၡ့ၣ်မိၢ်မ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ်မူလ့အမိၢ်မ့ၢ်ဂ့ၤ, ဒီးဒ်န့ၣ်အသိးဖိမုၣ်ကနဲသ့ၣ်တဖၣ်, ဒီးသရၣ်မုၣ်ကညီလၢချၢလး အဝဲသ့ၣ်တဖၣ်စ့ၢ်ကီးအိၣ်ဒီးနလၢသွံၣ်ကၠီက့သ့ၣ်တဖၣ် တၢ်ဆူးတၢ်ဆါလၢမၤတံာ်တာ်အီၤအဃိဒီး ဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ် ဒီးမၤဘျါက့ၤအတၢ်ဆူးတၢ်ဆါ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်သးဘိယွၤ လၢတၢ်မူကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပှၤလၢအိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်ချံတၢ်ဆူးတၢ်ဆါလီၤ. ပပုၢ်ဒ့မုၣ်အဲၣ်ထူစ့ထူစ့ၢ်ကီးလီၤ. အိၣ်ဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ်ဒၢလီၢ် တၢ်အဖျၢၣ်ဖိသ့ၣ်တဖၣ်ဒီးအသွံၣ်ယွၤ အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤ နီၢ်ခိတၢ်ဆူးတၢ်ဆါလၢဘၣ်လဲၤခီဖျိဝဲသ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိဒီး အသွံၣ်န့ၣ်ကတုာ်က့ၤဝဲ ဒီးဒၢလီၢ်ပူၤတၢ်အဖျၢၣ်ဖိသ့ၣ်တဖၣ်စ့ၢ်ကီးန့ၣ်ဒီး ကလီၤမူလီၤမၢ်ကွံာ်ဝဲလၢ ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးသရၣ်မုၣ်ခ့ၣ်မးမးဝံၤ နီၢ်ကစၢ်ဒၣ်ဝဲစ့ၢ်ကီး ထီၣ်ပှၤန့ၣ်အိၣ်လံအနံၣ် 10 လံ ဘၣ်ဆၣ်သနာ်က့န့ၣ်ဒီး ခဲအံၤဒီးပထံၣ်ဘၣ်လၢ အဒၢလီၢ်န့ၣ်န့ၣ် အသွံၣ်ယွၤအဃိဒီး ဃ့ကညးလၢကစၢ်ကတဲာ်ကတီၤက့ၤတၢ်ဆူးတၢ်ဆါရၢန့ၣ် အိၣ်ဝဲဒၣ်အါကလုာ်အါမံၤအါမံၤကစီဒီလီၤ. အဃိဒီးကစၢ်ယွၤကမၤဘျါက့ၤအီၤ ဒ်အိၣ်ဆူၣ်ချ့ထီၣ်က့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်လီၤဆီဒၣ်တၢ်ဒ်ပှၤလၢအိၣ်ဒီး ဖံဒီးသးသ့ၣ်တဖၣ်စ့ၢ်ကီးန့ၣ်လီၤ. ပပုၢ်ဒ့မုၣ် ဖီၡၣ်ဝါမ့ၢ်ဂ့ၤ, ဒ်န့ၣ်အသိး ပဖိမုၣ်ဖီဘျုးစိမ့ၢ်ဂ့ၤ, ဒီးဒ်န့ၣ်အသိး ဖိမုၣ်နံၤစ့ဖီမ့ၢ်ဂ့ၤ, ဒီးဒ်န့ၣ်အသိး ဖိမုၣ်ကၠံနၢ်ပၠူသ့ၣ်တဖၣ်, ဒီးဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ်ခွံၣ်န့ၢ်စ့သ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးဟုးဒီးသး, အဃိဒီးပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်တုၤလၢမုၢ်လါဘၣ်ဒၣ်လဲာ် ကဆံးစၢ်ဒီးဘၣ်ဒၣ်ဂ့ၤဂ့ၤဘၣ်ထံးဘၣ်ဖိမဲာ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, မိၢ်မ့ၢ်ဂ့ၤ ဖိမ့ၢ်ဂ့ၤကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ပပုၢ်ဒ့မုၣ်တၢ်အဲၣ်လီၤ. အဝဲစ့ၢ်ကီးန့ၣ်လၢဒၢလီၢ်န့ၣ်န့ၣ်ဒီး ထံၣ်ဘၣ်တၢ်ချံသ့ၣ်တဖၣ်အိၣ်ဝဲဒၣ်လၢအပှံာ်ပူၤ, အဃိဒီးတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ် ခီဖျိလၢကစၢ်ယ့ၣ်ၡူးခရံာ်အစိကမီၤအတၢ်ဆိၣ်ဂ့ၤအဃိန့ၣ်ဒီး ကဘျါက့ၤဝဲ ဒီးကအိၣ်ဆူၣ်ချ့ထီၣ်က့ၤဝဲ, ဒီးကမ့ၢ်ဖိလၢစံးဘျုးစံးထီၣ်ပတြၢၤကစၢ်ယွၤ, မူမၤလၤကပီၤဘၣ်ဒ်ကစၢ်ယွၤလၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်အ့စတၢ်လီၤ. မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤခိၣ်နၢ်တဂၤလီၤ. အဝဲ ဘၣ်သးဝဲဒၣ်ဒၣ်တဘျီဘၣ်တဘျီ, ဒီးဘၣ်အိၣ်စ့ၢ်ကီးဝဲဒၣ် ဘၣ်ဆဲးစ့ၢ်ကီးကံၢ်မိၢ်ကသံၣ်ဖီၣ်သ့ၣ်တဖၣ်လီၤ. ကစၢ်ယွၤကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဒ်ကစၢ်ယွၤဆိၣ်ဂ့ၤအီၤမူဒီးမၤဘၣ်ဒ်ယွၤတၢ်ဖံးတၢ်မၤအသိးန့ၣ်ဒီး ကစၢ်ယွၤကတဲာ်ကတီၤက့ၤ တၢ်ဆူးတၢ်ဆါလၢဒိးန့ၢ်ဘၣ်ဝဲသ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဘျါက့ၤဝဲ ဒီးကအိၣ်ဆူၣ်ချ့ထီၣ်က့ၤဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပသ့ၣ်နီၣ်လီၤဆီဒၣ်တၢ်ဒ် ပဖိခွါစီဂ့ၤလီၤ. အဝဲစ့ၢ်ကီးန့ၣ်ဒီး အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် လၢယွၤအဘျုးအဖှိၣ်အဃိဒီး သ့ၣ်နီၣ်ထီၣ်က့ၤအသး တဂ့ၤဒံးဘၣ် ဘၣ်ဆၣ်သနာ်က့လၢယွၤအဘျုးအဖှိၣ်အဃိဒီး ကသ့ၣ်နီၣ်ထီၣ်က့ၤအသးလီၤတံၢ်လီၤဆဲး ပူၤလီၢ်ပူၤကျဲလၢဘၣ်တၢ်ကွဲးကါသ့ၣ်တဖၣ်လၢယွၤအဘျုးအဖှိၣ်အဃိန့ၣ်ဒီး ကပူၤဖျဲးဒီးတၢ်အဃုာ်ဃာ် ကပူၤဖျဲးဒီးတၢ်ဆူးအၢဆါသီသ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တသီဘၣ်တသီတုၤလၢစံးလီၤဘၣ်တၢ်ဆါဟံၣ်ဒၣ်လဲာ် ကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လၢပူၤကသ့ ဆိၣ်ဂ့ၤက့ၤအီၤတက့ၢ်. ဆိၣ်ဂ့ၤက့ၤညါပံပံလၢတၢ်အံးထွဲကွၢ်ထွဲကဟုကယာ်က့ၤဖိခွါဖိတဂၤအပူၤစ့ၢ်ကီး နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်တလၢဒီးအီၤဘၣ် အိၣ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ ခီဖျိကလံၤတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ဘၣ်အီကသံၣ်ဖီၣ်ကသီဖီၣ် တုၤဒၣ်လဲာ်လၢအဝဲပာ်လီၤအသးလၢတအီလၢၤဝဲလၢၤဘၣ်. အဃိဒီးမ့ၢ်ဂ့ၤမ့ၢ်ကြၢးမ့ၢ်ဘၣ်လၢကစၢ်ယွၤအတၢ်ဆိၣ်ဂ့ၤဒီး အဝဲကထူၣ်ဖျဲးထီၣ်က့ၤလၢတၢ်အီကသံၣ်ဖီၣ်သ့ၣ်တဖၣ် ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖိခွါဆၢဘျုးမူလီၤ. အဝဲစ့ၢ်ကီးန့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်ညၣ်ဂိၢ်တၢ်ဆူးတၢ်ဆါလၢမၤတံာ်တာ်အီၤလီၤ. ခီဖျိလၢယွၤအဘျုးအဖှိၣ်အဃိန့ၣ် ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မိၢ်ပၢ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢလၢပှဲၤပှဲၤဒီး သုတသးလီၤဘှံးလီၤတီၤတဂ့ၤ, ယွၤကဒုးဆူၣ်ထီၣ်က့ၤနီၢ်ခိဂံၢ်ဘါသးဂံၢ်ဘါ, ဒီးလၢယွၤအဘျုးအဖှိၣ်အဃိန့ၣ်ဒီး ဖိခွါဆၢဘျုးမူနီၢ်ကစၢ်ဒၣ်ဝဲ ကစံးလီၤဘၣ်က့ၤတၢ်ဆါဟံၣ်ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသရၣ်မုၣ်တဝါလီၤ. အနီၢ်ကစၢ်ဒၣ်ဝဲအိၣ်ဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ် ကိးထီၣ်တၢ်ဆူးတၢ်ဆါ သွံၣ်ထီၣ်တၢ်ဆူးတၢ်ဆါ လၢမၤတံာ်တာ်အီၤ, အဃိဒီးပဃ့ကညးလၢကစၢ်သးဘိယွၤကမၤဘျါက့ၤအီၤ ကအိၣ်ဆူၣ်အိၣ်ချ့ထီၣ်က့ၤ မူဒီးအလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် လၢတၢ်မၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပညါထူအမိၢ်နီၢ်ကစၢ်ဒၣ်ဝဲဘၣ်သ့ကလံၤတၢ်ဆူးတၢ်ဆါလၢမၤတံာ်တာ်အီၤ ခီဖျိလၢကစၢ်အတၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒီး ကမ့ၢ်ဖိလၢစံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လၢပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပုၢ်ဒ့မုၣ်စၢ်ပြံဖီနီၢ်ကစၢ်ဒၣ်ဝဲစ့ၢ်ကီးလၢယွၤအဘျုးအဖှိၣ်အဃိန့ၣ်ဒီး တၢ်ဆူးတၢ်ဆါလၢဘၣ်တၢ်မၤကွၢ်ခီဖျိကသံၣ်သရၣ်စ့ၢ်ကီးန့ၣ်န့ၣ်ဒီး ပှၤတထံၣ်န့ၢ်တၢ်ဆူးတၢ်ဆါလီၤတူာ်လီၤဆီဘၣ်အဃိဒီး ပဃ့ကညးလၢကစၢ်သးဘိယွၤကမၤဘျါက့ၤ ဖံဘ့ၣ်ညၣ်လၢ လၢအပူၤလီၢ်ကဝီၤသ့ၣ်တဖၣ် အကဝီၤဖိသ့ၣ်တဖၣ်စ့ၢ်ကီးန့ၣ်ဒီး လၢယွၤအဘျုးအဖှိၣ်အဃိန့ၣ်ဒီး အဝဲကဒိးန့ၢ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢတၢ်အဲၣ်ယွၤပျံၤယွၤ တၢ်စံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လၢပူၤကသ့န့ၣ် မၤစၢၤန့ၣ်တက့ၢ်. ဖိခွါ pressure ဖိလီၤ. အဝဲစ့ၢ်ကီးန့ၣ်ဒီး နီၢ်ခိက့ၢ်ဂီၤ တလၢတပှဲၤဘၣ်. ဘၣ်မနုၤန့ၣ်န့ၣ် အိၣ်ဒီးနီၢ်ခိတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤယံာ်တ့ၢ်မးလံ, ဒီးဘၣ်အိၣ်လၢတၢ်ဆါဟံၣ် ဘၣ်ဒိးကူစါယါဘျါအသးစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤ တၢ်ဂံၢ်တၢ်ဘါလၢလိၣ်ကြၢးဒီးအီၤ ဟးဝဲကသ့ ဟးဝဲကန့ၢ် အီၣ်ဝဲကနုာ်က့ၤဒီး ကဒိးန့ၢ်က့ၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, မိၢ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီး ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ဒီးကြၢးဒီးန့ၣ်တက့ၢ်. ယွၤဧၢ, သ့ၣ်နီၣ်လီၤဆီဒၣ်တၢ်ဒ်ဖိခွါအဲၣ်တီလိၤပၢ်နီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးကလံၤတၢ်ဆါလၢမၤတံာ်တာ်ခီဖျိလၢခီၣ်တခီဘၣ်ကွဲးဝဲစ့ၢ်ကီးန့ၣ်လီၤ. ဒီးတဘျီတဘျီစ့ၢ်ကီးအတၢ်တကံ ဒီးလဲၤတၢ်ဖံးတၢ်မၤစ့ၢ်ကီးတကဲဘၣ်ဒ်န့ၣ်အသိးလၢတၢ်မၤသကိးတၢ်ဒီးခိၣ်နၢ်သ့ၣ်တဖၣ် ဒ်သိးပှၤခိၣ်နၢ်သ့ၣ်တဖၣ် သုတပာ်ပတုာ်က့ၤအီၤ လၢတၢ်ဖံးတၢ်မၤအပူၤတဂ့ၤ, ဒီးကမၤသကိးဘၣ်ဒံးတၢ်, ဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး ကလဲၤဘၣ်ဒံးဝဲဒၣ် ဒီးကမူဘၣ်ဒံးဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနမံၤနဖှိၣ်ဒိၣ်မးလၢနဆိၣ်ဂ့ၤက့ၤ ပဘံၣ်ခွါသရၣ်ဟ့ၣ်သါမ့ၢ်ဂ့ၤ, သရၣ်ကျိာ်မ့ၢ်ဂ့ၤ, လၢယွၤအဘျုးအဖှိၣ်အဃိဒီးပညါအ့ဆိၣ်မ့ၢ်ဂ့ၤ, အဝဲသ့ၣ်တဖၣ် အိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤဒီးအိၣ်ဆူၣ်အိၣ်ချ့ထီၣ်က့ၤလံဝဲအဃိဒီး ကစၢ်ယွၤကတဲာ်ကတီၤက့ၤ တၢ်လၢအလိၣ်ကြၢးဒီးအီၤခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကအိၣ်ဆူၣ်အိၣ်ချ့ သူၣ်ခုသးခုသူၣ်ဖှံသးညီဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါ လၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးလၢဆိၣ်ဂ့ၤက့ၤဝဲဒၣ် ဖိမုၣ်စဘဲလၢ်စ့လီၤ. အဝဲဘၣ်သးလၢ oxygen ခဲအံၤန့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ဆ့ၣ်နီၤဝဲကဲနံၤဝဲ နံၤထီၣ်အ့လီၤဝဲဃိးလံအဃိဒီး ပစံးဘျုးကစၢ်ယွၤလီၤ. ဒ်န့ၣ်အသိးမိၢ်ပၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤလၢစံးဘျုးက့ၤကစၢ်ယွၤ ဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢတၢ်ဒုးဒိၣ်ထီၣ်စ့ၢ်ကီး ဖိမုၣ်ဖိအပူၤ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်လဲၤခီဖျိဝဲဒၣ်သွံၣ်ဆၢဆံၣ်ဆၢတၢ် တူၢ်ဘၣ်ခီၣ်ဘၣ်ဒ်သိးအံၤသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢ ပညါမိၢ်မ့ၢ်ဂ့ၤ, ညါအဲၣ်ထံကီၢ်မိၢ်မ့ၢ်ဂ့ၤ, ဒီးညါစံၣ်လၤဟဲမိၢ်မ့ၢ်ဂ့ၤ, ဒီးဒ်န့ၣ်အသိးဖံစ့လိာ် ဒီးညါဂ့ၢ်လၢထူမိၢ်သ့ၣ်တဖၣ်, ဒီးသရၣ်ဖဲစ့သ့ၣ်တဖၣ်, သရၣ်မုၣ်ကဘျၣ်ဖဲသ့ၣ်တဖၣ်, အဝဲသ့ၣ်တဖၣ်ဘၣ်လဲၤခီဖျိစံးဆၢသွံၣ်ဆၢတၢ်ဆူးတၢ်ဆါလၢမၤတံာ်တာ်အီၤအဃိဒီး ကစၢ်ယွၤကတဲာ်ကတီၤက့ၤ တၢ်အီၣ်တၢ်အီလၢအီၣ်ဝဲအီဝဲသ့ၣ်တဖၣ်ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဒီး သရၣ်ဒိၣ်စဲမယီၤထူနီၢ်ကစၢ်ဒၣ်ဝဲ ဘၣ်ကွဲးဝဲဒၣ်အသဒံ, သဒံန့ၣ်န့ၣ်လၢလၢၢ်အဃိန့ၣ်ဒီး ပနာ်လၢအဝဲကွဲးအသးကဝံၤလံ, ဒီးကစၢ်ယွၤကတဲာ်ကတီၤက့ၤတၢ်ကွဲးတၢ်ကါအပူၤလီၢ်သ့ၣ်တဖၣ်ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဘျါက့ၤဝဲဒၣ်အဂံၢ်ဘါ, အိၣ်ဆူၣ်ချ့ထီၣ်က့ၤဝဲ, ဒီးကမူဒီးကလဲၤခီဖျိဘၣ်ဒံးဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဖိဒိၣ်ခွါတၢ်နိနိလီၤ. အဝဲစ့ၢ်ကီးန့ၣ်ဒီး ယီၢ်ဘၣ်ဝဲဒၣ်မ့ၣ်ပိၢ်ဒီး ခဲအံၤန့ၣ်ဘၣ်တၢ်ဆှၢအီၤဆူတၢ်ဆါဟံၣ်တဖျၢၣ်, အဃိဒီးပဃ့ညါလၢကစၢ်ကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၣ်ကြၢးဒီးခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ်ဒ်ပအါထံၣ်နီၢ်လူ အဝၤနီၢ်ကစၢ်ဒၣ်ဝဲ ပတနံၤအံၤမ့ၢ်တၢ်သ့ၣ်နီၣ်ထီၣ်က့ၤ 25 နံၣ် လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပသ့ၣ်ညါလၢ ဟံၣ်ဖိဃီဖိတဖၣ် အိၣ်ဒီးတၢ်စံးဘျုးက့ၤကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤက့ၤအါထံၣ်နီၢ်လူ ဒီးဟံၣ်ဖိဃီဖိ ဖိမုၣ်ဖိခွါဖိလံၤကိးဂၤဒဲးလၢလီၢ်ယံၤလီၢ်ဘူး ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဒ်န့ၣ်အသိးလီၤဆီဒၣ်တၢ် ပသ့ၣ်နီၣ်လီၤဆီဒၣ်တၢ်ဖံတူနီၢ်ကစၢ်ဒၣ်ဝဲလၢမုၢ်တံၢ်ပှၢ်တီၤအဆၢကတီၢ် ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလိၣ်ကြၢးဒီးအီၤ ဖိလံၤလၢအံးထွဲကွၢ်ထွဲကဟုကယာ်က့ၤအီၤသ့ၣ်တဖၣ်စ့ၢ်ကီး ကမူဒီးကမၤဝဲအဂ့ၤကတၢၢ်လၢတၢ်အဲၣ်တၢ်ကွံတၢ်ဝံသးစူၤအပူၤကသ့, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, သ့ၣ်နီၣ်လီၤဆီဒၣ်တၢ်ဒ်ပညါပမၤထၣ်ရူမ့ၢ်ဂ့ၤ, ဒ်န့ၣ်အသိးမၤဘီလ့ၣ်မ့ၢ်ဂ့ၤ, တံဖးဝ့ၢ်ဖိမ့ၢ်ဂ့ၤ, အဝဲသ့ၣ်တဖၣ်ဒိးန့ၢ်ဘၣ်ကလံၤတၢ်ဆါယံာ်တ့ၢ်မးလံ, ကစၢ်ယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလိၣ်ကြၢးဒီးန့ၣ်တက့ၢ်. ဖိမုၣ်ကလုာ်မုၣ်စ့ၢ်ကီးလီၤ. အဝဲစ့ၢ်ကီးဒိးန့ၢ်ဘၣ်ဝဲဒၣ် လ့ဘဲၣ်နၢ်တၢ်ဆူးတၢ်ဆါနလၢ တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီး ဘၣ်တူၢ်ဘၣ်လဲၤခီဖျိဝဲကီဝဲခဲဝဲကစီဒီလီၤ. ကစၢ်ယွၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်ဒီးကဒိးန့ၢ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဖိခွါဒ့ဘ့ၣ်လိလီၤ. အဝဲစ့ၢ်ကီးန့ၣ် အိၣ်ဒီးနီၢ်ခိတၢ်ဆူးတၢ်ဆါ ထူၣ်ပျၢ်ဃံကွဲ ဒီးတၢ်ထီၣ်အီၤ အဃိဒီးပဃ့ညါလၢကစၢ်ကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၣ်ကြၢးဒီး ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီးပကသံၣ်သရၣ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ် လၢပတၢ်ဆါဟံၣ်ဆါဒၢးတဖျၢၣ်ဘၣ်တဖျၢၣ်အသိးန့ၣ်ဒီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ပကသံၣ်သရၣ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်ဝၤဝဲဖိအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ လၢတၢ်မၤသကိးတၢ် ကစ ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ကစၢ်ယွၤသူအီၤ အဃိဒီးတၢ်လၢမၤဝဲသ့ၣ်တဖၣ်န့ၣ် မ့ၢ်ဒၣ်ယွၤအတၢ်သးခုကစီၣ်တၢ်ဖံးတၢ်မၤအသိး ဟ့ၣ်လီၤပာ်စီဆှံအသးဒီးကဲထီၣ်စ့ၢ်ကီး တၢ်ဘျုးတၢ်ဆိၣ်ဂ့ၤအါမးအသိး ကစၢ်ယွၤကဆိၣ်ဂ့ၤဒံးအီၤ ဆှၢဒံးအီၤ ဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ် ဒီးကမၤဘၣ်ဒံးတၢ်ဖံးတၢ်မၤတမံၤအံၤ လၢယွၤအတၢ်ဆိၣ်ဂ့ၤကပူၤဖျဲးဒီးထံကီၢ်တၢ်မၤတံာ်တာ်အကလုာ်ကလုာ်သ့ ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, စံးဘျုးက့ၤနမံၤနဖိဒိၣ်မးလၢတနံၤအံၤန့ၣ် ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်ဘိၣ်ဘံက့ၤဝဲဒၣ် တၢ်အိၣ်ဖှိၣ်ဖိတဂၤဘၣ်တဂၤလၢတၢ်ထုကဖၣ် လၢ 9 နၣ်ရံၣ်အဆၢကတီၢ်အဃိန့ၣ် အိၣ်ဒီးဆိၣ်ဂ့ၤက့ၤအီၤ, ဆိၣ်ဂ့ၤက့ၤပခိၣ်ပနၢ်ကိးဂၤဒဲးလၢ တၢ်မၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဟါခီ အိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါခီဖျိသးစၢ်သ့ၣ်တဖၣ်လီၤ. တၢ်ဆၢကတီၢ် ဒ်န့ၣ်န့ၣ်ဒီး တမ့ၢ်တၢ်ဆၢကတီၢ်လၢအဂ့ၤအကီးဘၣ်. အဃိန့ၣ်န့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးပခိၣ်ပနၢ်သ့ၣ်တဖၣ် လၢတၢ်မၤသကိးတၢ်ဒီးသူၣ်ဘီၣ်သးစၢ် လၢဟါတၢ်မၤလိကစၢ်ယွၤအကလုၢ်ကထါစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကစၢ်ယွၤကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒီးကဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိဘၣ်ကစၢ်ယွၤအကလုၢ်ကထါလၢလၢပှဲၤပှဲၤကသ့န့ၣ် မၤစၢၤန့ၣ်တက့ၢ်. အိၣ်စ့ၢ်ကီးဒံးဒီး home cell လၢပညါကနဲထူမီၢ်အဟံၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲဒ်ခိၣ်နၢ်တဂၤအသိးန့ၣ်ဒီး ကစၢ်ယွၤအစိကမီၤကအိၣ်ဒီးအီၤ ကစၢ်ကဖှူလၢကစၢ်အသးမုၢ်စီဆှံ ဒီးတၢ်သိၣ်လိကစၢ်ယွၤအကလုၢ်ကထါတဘျီလၢ်လၢ်ကဟဲစိာ်အီၤန့ၣ် ပှၤမၤလိတၢ်ဖိကိးဂၤဒဲးတၢ်ဂံၢ်တၢ်ဘါလၢသူၣ်လၢသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ဧၢ, တနံၤအံၤတၢ်အိၣ်မူလၢပကလဲၤခီဖျိအီၤ လဲၤတၢ်က့ၤတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ် လၢထံဂုၤကီၢ်ဂၤမ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤလၢတၢ်လီၢ်အါပူၤအါတီၤမ့ၢ်ဂ့ၤ, ပဝဲလၢအမ့ၢ်ဖိမုၣ်ဖိခွါတဖၣ် ပဘူၣ်သကိးဘါသကိးယွၤဝံၤဒီး ပကလဲၤသကိးတၢ်လၢသိလ့ၣ်ဧါ, ပကလဲၤသကိးတၢ်လၢ cycle ဧါ, ပကလဲၤသကိးတၢ်လၢခီၣ်ကျဲဧါ, တၢ်ကူၣ်ထီၣ်ဖးလီၤတနံၤအံၤတၢ်အိၣ်မူ ပဒိးပၢဒိးအလီၢ်လၢပသးလၢကစၢ်သးဘိယွၤအစုပူၤန့ၣ်လီၤ. လဲၤတၢ်ဒီးပှၤဆှၢပှၤဆိၣ်ဂ့ၤက့ၤပှၤ တုၤလၢဟါခီတစုဒၣ်လဲာ် ပတၢ်အိၣ်မူအံၤန့ၣ်ဒီး ပသုတပီၢ်ယၢ်လီၤက့ၤပသး, ပသုတပီၢ်ယၢ်လီၤက့ၤဘၣ်ပသးလၢပတၢ်ဂံၢ်စၢ်ဘါစၢ်တဂ့ၤအဂီၢ်, ပကအိၣ်မူအဂ့ၤကတၢၢ်ကိးဂၤဒဲးကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပဃ့ထီၣ်တၢ်လၢကစၢ်သးဘိယွၤလၢတမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်ဒီးပပၢ်သးဘိယွၤပကစၢ်အီၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတရ့ၣ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ်, လၢနၢ်ပတၢ် မၤစၢၤဟဲဝဲ, ပတၢ်အိၣ်ဆီ အလီၢ်လၢပျၢၤ, နမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤအတၢ်ဃူတၢ်ဖိးအတၢ်ထုဆံနဲၣ်ကျဲပှၤလၢယွၤအကလုၢ်ကထါအဒိၣ်ကတၢၢ် တနံၤညါအံၤ ကစၢ်အစီၢ်နီၤခိၣ်လၢကတဲာ်ကတီၤန့ၢ်ပဝဲသ့ၣ်တဖၣ်အံၤ, ဒ်နကလုၢ်ကထါဒုးနၢ်ပၢၢ်ပှၤအသိး, ပကမ့ၢ်ဖိသ့ၣ်တဖၣ်လၢသ့ၣ်ညါ ဒီးဒိးပၢဒိးဆှၢက့ၤပသးဒီးသ့ၣ်ညါက့ၤကစၢ်တၢ်သုတၢ်ကျဲ, တၢ်အိၣ်သး တၢ်ကွၢ်ဆၢၣ်မဲာ် တၢ်အကလုာ်ကလုာ်အိၣ် ဘၣ်ဆၣ်ယွၤ လၢတလီၤတူာ်ဘၣ်လၢပဂီၢ်အံၤ, ပကသုးဘူးအါထီၣ်ပသး ဒီးဘၣ်ဘျုးဘၣ်ဆိၣ်ဂ့ၤအါထီၣ်ဃုာ်ဒီး ပကစၢ်ခရံာ်လၢအသးအိၣ်ပှၤလၢဘိၣ်ဘံပှၤ, ဒီးဒုးထူၣ်ဖျဲးပှၤဒီးဟ့ၣ်ပှၤဖိတၢ်န့ၢ်သါ ဃုာ်ဒီးကစၢ်တၢ်ဆိၣ်ဂ့ၤကလီၤဘၣ်လၢပှၤဘၣ်ဆူးဘၣ်ဆါ, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒ့ၣ်ကိၢ်ကမၣ်ဂီၤ, တၢ်ထုးဃၢ တၢ်စၢဃာ်သ့ၣ်တဖၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢအန့ၢ်နီၢ်လု လၢဒူၣ်ဖိထၢဖိသ့ၣ်တဖၣ်အံၤ တနံၤညါအံၤအိၣ်ဒီးပၢ် လၢလဲၤပူၤကွံာ် 20 အနံၣ်လံဘၣ်ဆၣ် တသးပ့ၤနီၣ်ဘၣ် ယွၤကဆိၣ်ဂ့ၤ အန့ၢ်နီၢ်လု ဃုာ်ဒီးအဒူၣ်ဖိထၢဖိ ဖိမုၣ်ဖိခွါ ဒီးအဒိၣ်ကတၢၢ်ဖံဒု ဒီးပှၤလၢအဘၣ်ထွဲဒီးအဝဲသ့ၣ်ကိးဒ်နီၢ်ဂၤဒဲး, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤညါအံၤလီၤလီၤဆီဆီ လၢခးတၢ်သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲပှၤ ဒီးနဲၣ်ပှၤလၢကစၢ်ကလုၢ်ကထါကိးဒ်နီၢ်ဂၤဒဲးအလိၤ, ဒီးတၢ်ဖံးတၢ်မၤ လၢတနံၤညါအံၤပကဘၣ်ဖံးမၤခဲလၢာ်လၢယွၤအလၤကပီၤအဂီၢ်, ယွၤကဆိၣ်ဂ့ၤဘၣ်ပဝဲယွၤအပှၤမုၣ်လၢအိၣ်လၢသရိာ်စိမိပူၤ လၢဟဲဒီးပာ်လီၤတၢ်ဝံတၢ်ယိးခဲလၢာ်ခဲဆ့ ကစၢ်ကမၤဖှံဒီးန့ၢ်အီၤ လၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးစ့ၢ်ကီး, တၢ်မူလၢအပၢဒံးထံကလံၤဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပာ်မူပှၤအသီတနံၤပကစံး Happy New Day to you all.